လီၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ December 11 သီနီၤ, 2021 မ့ၢ်ဝဲဒၣ် Saturday မုၢ်ဘူၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးတနံၤညါအံၤ လါ December 11 သီန့ၣ်နီၤ မ့ၢ်ဝဲဒၣ် ယအိၣ်ဖျဲၣ်ဆၢက့ၤမုၢ်နံၤနီၤ, ပှဲၤထီၣ်ဝဲဒၣ် 33 နံၣ်လံနီၤ, သးပှၢ်တဃဲၣ်လံနီၤ. သးပှၢ်တဃဲၣ်နာ်က့ဒိၣ်တၢ်ဂ့ၤလီၤနီၤ. အဝဲန့ၣ် ယအိၣ်ဖျဲၣ်ပှဲၤထီၣ်ဝဲဒၣ် 33 နံၣ်မ့ၢ်နီၤ, အဃိသတးန့ၣ်မ့ၢ်ဝဲဒၣ်တၢ်သးခုလၢ အိၣ်မူဘၣ်ဒံးနီၤ, ကစၢ်ယွၤပာ်မူပာ်ဂဲၤဒံးယၤနီၤ, တုၤလၢမုၢ်မဆါတနံၤညါအံၤနီၤ, သးခုနီၤ, ဒီး ဆၢဂ့ၤဘၣ်ဝဲဒၣ်ဒီပုၢ်ဝဲၢ်ကိးဂၤ, စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးလၢအဆၢဂ့ၤယၤမ့ၢ်နီၤ, ဆၢဂ့ၤယၤလၢအိၣ်ဖျဲၣ်ဆၢဝဲဒၣ်နီၤ အမုၢ်နံၤဝဲအံၤနီၤ, ဒီး တၢ်သးခုအမုၢ်နံၤဝဲအံၤန့ၣ်နီၤ, ဖဲလၢယမ့ၢ်ပၢၢ်ထီၣ်န့ၣ်နီၤ, ယကွၢ်လီၤဝဲဒၣ်လၢယ Messenger န့ၣ်န့ၣ်နီၤ, ယထံၣ်ဝဲဒၣ်လၢနီၤ ဒီပုၢ်ဝဲၢ်တဘျုးဂၤနီၤ ပာ်ဃုာ်ဝဲဒၣ်လၢဖုစဲးကိးစ့ၢ်ကီးနီၤ, အဝဲဆၢဒ့န့ၢ်ယၤတၢ်ဂီၤဘၣ်ဃးဝဲဒၣ်လၢနီၤ, အဝဲန့ၣ်သုးခိၣ်ပိာ်မံနီၤ, သုးခိၣ်ပိာ်မံဒဝဲနီၤ, အဝဲ ပကတဲတၢ်လၢစူးကွံာ်သးမ့ၢ်နီၤ, အဃိသတးန့ၣ်နီၤ သုးခိၣ်ပိာ်မံဒဝဲန့ၣ်နီၤ အဝဲဆိးက့ဒၣ်ဖးယံာ်ညါနီၤ, အဝဲန့ၣ် ဆိးက့ဒၣ်ထီၣ်တၢ်ဆါဟံၣ်န့ၣ်ဖးယံာ်ညါနီၤ, ကအိၣ်ညါ 2 လါထဲန့ၣ်ညါနီၤ, ထီၣ်တၢ်ဆါဟံၣ်နီၤ 2 လါထဲန့ၣ်ညါဃၣ်ဃၣ်နီၤ, ဒီးထီၣ်တၢ်ဆါဟံၣ်န့ၣ်နီၤ တၢ်လၢာ်ဘူၣ်လၢာ်စ့အိၣ်အါမးနီၤ, ဒီးတၢ်လၢတၢ်ဆါဟံၣ်မ့ၢ်အိၣ်န့ၣ်နီၤ နထီၣ်န့ၣ် နဆိးက့နမ့ၢ်တဘျါနာ်က့သ့ၣ် နဘၣ်ဟ့ၣ်ကသံၣ်သရၣ်လၢတၢ်လၢာ်ဘူၣ်လၢာ်စ့လီၤနီၤ, အဒိနလဲၤဘှီကါတခိၣ် ပှၤဘှီန့ၢ်နတၢ်မ့ၢ်တဂ့ၤထီၣ်ဘၣ်ဟီဒ်န့ၣ် တလိၣ်နဘၣ်ဟ့ၣ်ဝဲစ့ဘၣ်နီၤ, နမ့ၢ်ထီၣ်တၢ်ဆါဟံၣ်ခါအီၤဒ်န့ၣ် နမ့ၢ်သံဒၣ်လဲာ် နကဘၣ်ဟ့ၣ်ဒံးကသံၣ်သရၣ်တၢ်အဝဲန့ၣ်အပှ့ၤကလံၤနီၤ, အဃိသတးန့ၣ် ယနၢ်ပၢၢ်လၢနီၤ တၢ်တမံၤန့ၣ် အဝဲဟံၣ်ဖိဃီဖိဒၣ်ဝဲန့ၣ်နီၤ, ပကတဲတၢ်လဲၣ် ကဘၣ် ကမၣ်ကအိၣ်လီၤတဲာ်ဝဲဒၣ်လၢအဝဲသ့ၣ်ကဘၣ်ဟ့ၣ်ဝဲဒၣ်နီၤ လၢတၢ်ထီၣ်တၢ်ဆါဟံၣ်အဘူးလၢဝဲအံၤနီၤ, အဃိသတးန့ၣ်နီၤ အဆိကတၢၢ်န့ၣ် ယအဲၣ်ဒိးတဲဒၣ်ဖုပိာ်မံအဂ့ၢ်တစဲးဖိလၢယသ့ၣ်ညါနီၤ, ပှၤသ့ၣ်ညါအီၤနီၤ ကအိၣ်ဝဲဒၣ် ပှၤသ့ၣ်ညါအီၤအိၣ်ဝဲဒၣ်အါမးနီၤ, ဒီးကသ့ၣ်ညါအီၤလၢအဝဲန့ၣ်ဖးယံာ်ကံညါလၢအနံၣ်တဖၣ်နီၤ, မ့မ့ၢ်ယၤန့ၣ် ယသ့ၣ်ညါဒၣ်ဖုပိာ်မံန့ၣ် အိၣ်ဒၣ်လီၤလၢအလါဖိလီၤနီၤ, မ့ၢ်ဘၣ်တဲန့ၣ်နီၤ, ဒီးအဝဲန့ၣ်နီၤ ယသ့ၣ်ညါအီၤဒ်အမ့ၢ်ဝဲဒၣ်နီၤ ခိၣ်နၢ်တဂၤလၢအမ့ၢ်ဝဲဒၣ်နီၤ ပကတဲတၢ်လဲၣ် ခိၣ်နၢ်တဂၤလၢအအဲၣ်ဝဲဒၣ်အပှၤကလုာ်သပှၢ်လီၤနီၤ, ယတဲဘူးဒီးအဝဲန့ၣ်မ့ၢ်ဝဲဒၣ်ပှၤတဂၤလၢနီၤ အပာ်လီၤသးကျၢၤမုၢ်ဆူၣ်လၢတၢ်ပၢၢ်ဆၢဒၣ်ဝဲနီၤ, အဝဲစးထီၣ်ဖီၣ်ထီၣ်တၢ်စုကဝဲၤလၢကပၢၢ်ဆၢတၢ်လၢအနံၣ်ဖဲလဲၣ်အီၤဒ်န့ၣ် တသ့ၣ်ညါလီၤတံၢ်ဘၣ်နာ်က့, ယတၢ်နၢ်ပၢၢ်မ့ၢ်တကမၣ်န့ၣ်နီၤ စးထီၣ်လၢအဝဲပၢၢ်ဆၢတၢ်တစုနီၤ, စိာ်ထီၣ်တၢ်စုကဝဲၤတစုတုၤလၢခဲအံၤန့ၣ်နီၤ တုၤလၢအဝဲသးသမူဟးထီၣ်တစုန့ၣ်နီၤ မ့ၢ်ဒၣ်ပှၤအိၣ်လၢတၢ်ပၢၢ်ဆၢပူၤနီၤ, ဒီးအဝဲပာ်လီၤသးကျၢၤမုၢ်ဆူၣ်လၢတၢ်ပၢၢ်ဆၢအဂီၢ်နီၤ, ဒီးပကတိၤသကိးတၢ်နီၤ, ယကတိၤသကိးတၢ်ဒီးဖုပိာ်မံလၢအပူၤကွံာ်န့ၣ်နီၤ, အဝဲလိၣ်ဘၣ်ဝဲဒၣ် အဝဲန့ၣ် Wi-Fi နီၤ, internet လၢအဝဲအိၣ်တၢ်လီၢ်နီၤ, ဒ်သိးတၢ်ကစီၣ်သ့ၣ်မတၤသ့ၣ် ဟ့ၣ်ခီဟ့ၣ်နီၤပှၤကသ့အဂီၢ်နီၤ, ဒီးဖဲန့ၣ်န့ၣ်နီၤ ယအၢၣ်လီၤဝဲဒၣ်လၢအတိၢ်မၤဘူၣ်မၤတီၤလၢယဒိးန့ၢ်အကျါန့ၣ်နီၤ, ကဟ့ၣ်လီၤဃုာ် အဝဲန့ၣ်မၤစၢၤဝဲဒၣ်လၢပှၤကမၤထီၣ်န့ၢ်ဝဲဒၣ်အီၤ အဝဲန့ၣ် internet နီၤ, Wi-Fi လၢအဝဲအိၣ်တၢ်လီၢ်ဖဲန့ၣ်နီၤ, ဘၣ်ဆၣ်ဒီးနီၤ သရၣ်မုၣ်လၢကမၤစၢၤန့ၣ် အဝဲတၢ်မၤအါစ့ၢ်ကီးဒီးအဂၤတမံၤန့ၣ်နီၤ Wi-Fi ပှၤကထီထီၣ်ဝဲဒၣ်အဂီၢ်န့ၣ်နီၤ, အဝဲသ့ၣ်ကဘၣ်ဃုသ့ၣ်ညါဝဲဒၣ်မ့ၢ်နီၤ, ဖဲလဲၣ်တကလုာ်လဲၣ်ဒီး တံာ်တာ်ဝဲဒၣ်တစဲးဖဲန့ၣ် အဝဲဖုပိာ်မံန့ၣ်နီၤ စးထီၣ်ဆိးက့နီၤ, ဒီးယတကတိၤသကိးဘၣ်တၢ်အိၣ်တဘျုးနွံ ဆိကမိၣ်ဖုတဂၤအံၤန့ၣ် လီၤမၢ်နီၤ, ဘၣ်ဆၣ်ဒီးယနၢ်ဟူလၢအဝဲထီၣ်တၢ်ဆါဟံၣ်နီၤ, ဒီးပထံၣ်ဝဲဒၣ်လၢနီၤ အဝဲ အဆိးက့တဝဲနးဒိၣ်ထီၣ်ဒိၣ်ထီၣ်နီၤ, တုၤလၢအဖံးအညၣ်လီၤနီၤ, ဘျီဒ်န့ၣ်နီၤ တနံၤညါအံၤဒၣ်ဝဲနီၤ ကမ့ၢ်ဝဲဒၣ်လၢနီၤ 4 နၣ်ရံၣ်န့ၣ်နီၤ, လၢအဝဲသ့ၣ်အတၢ်ဟါလီၤခီနီၤ 4 နၣ်ရံၣ်န့ၣ်နီၤ, ဖုပိာ်မံဒၣ်ဝဲန့ၣ်နီၤ ပာ်တ့ၢ်ကွံာ်ဝဲဒၣ်ဒဲဟီၣ်ခိၣ်နီၤ, ဒီးအဝဲစူးကွံာ်သးနီၤ, အဃိသတးန့ၣ် လၢယတဲသကိးတၢ်လၢအကတၢၢ်တဘျီန့ၣ်နီၤ, အဝဲနီၢ်ကစၢ်တဲဝဲဒၣ်မ့ၢ်နီၤ ဒ်ပသ့ၣ်ညါအသိးလီၤနီၤ, ခိၣ်နၢ်ခဲအံၤန့ၣ်နီၤ လၢပၢပြးတပၤန့ၣ်နီၤ ပိာ်ဝဲဒၣ် NCA သ့ၣ်တဖၣ်န့ၣ်နီၤ, အဝဲန့ၣ် တပာ်ဖျါထီၣ်အသးလၢကမျၢၢ်အဂီၢ် ဖဲလၢကမျၢၢ်ဘၣ်ကွၢ်ဆၢၣ်မဲာ်ဒၣ်ဆၢကတီၢ်ဒ်အံၤဘၣ်နီၤ, ဘၣ်ဆၣ်ဒီးနီၤ ပသံကွၢ်ဒၣ်ဖုပိာ်မံနီၤ, အဝဲန့ၣ်ပှၤတီထီၣ်နၤလၢအဝဲန့ၣ် KNDO နီၤ ခိၣ်လၢတၢ်ကဲထီၣ်လၢပသုးခိၣ်နၢၤဒါလၢအပူၤကွံာ်န့ၣ်နီၤ, ဒီးအဝဲတဲဒၣ်ပမၤသကိးတၢ်လီၤနီၤ, ဘျီဒ်န့ၣ် ခိၣ်နၢ်လၢအဖီခိၣ်နီၤ မ့ၢ်တဲဒ်လဲၣ်ဒ်လဲၣ်နာ်က့သ့ၣ်နီၤ, တၢ်လၢအဝဲဘၣ်မၤန့ၣ် ကမၤဝဲလီၤနီၤ, စံးတၢ်န့ၣ် တၢ်ဒုးတၢ်ယၤမ့ၢ်အိၣ်ထီၣ်နီၤ, သုးမီၤစိရိၤမ့ၢ်ဟဲထီၣ်လၢ ပှၤကညီတၢ်လီၢ်န့ၣ်နီၤ အဝဲကခးဝဲလီၤနီၤ, အဃိသတးန့ၣ်နီၤ အဝဲဒၣ်ဝဲန့ၣ် အသးဆူၣ်ဝဲဒၣ်သပှၢ်နီၤ, ဒီးအဝဲမ့ၢ်ဝဲဒၣ်ပှၤတဂၤလၢနီၤ အိၣ်ဒီးတၢ်ဆီၣ်လီၤသးဒိၣ်မးနီၤ, ဒီးခိၣ်နၢ်န့ၣ်နီၤ ခိၣ်နၢ်လၢအအိၣ်ဒီးတၢ်ဆီၣ်လီၤသးန့ၣ်နီၤ မ့ၢ်တၢ်ရ့ဒိၣ်ဝဲဒၣ်ဒိၣ်မးနီၤ, ဘၣ်မနုၤဃိလဲၣ် ခိၣ်နၢ်ဒ်န့ၣ်န့ၣ် မ့ၢ်ဒၣ်ခိၣ်နၢ်လၢအတၢ်လဲၤခီဖျိအါ ထံတၢ်တုၤကွၢ်တၢ်ဖျါနီၤ, ဒီးအိၣ်ဒီးတၢ်ဆီၣ်လီၤသးကဲနီၤ, အဃိသတးန့ၣ်နီၤ အဝဲန့ၣ် ယမ့ၢ်သ့ၣ်ညါအီၤလၢတၢ်ဆၢကတီၢ်စှၤကိာ်ဖိအပူၤဘၣ်ဆၣ်နီၤ, အဝဲ ဟ့ၣ်တ့ၢ်ယၤတၢ်မၤလိတဘျုးခါမ့ၢ်နီၤ, ဒီးအဝဲကမ့ၢ်ဝဲဒၣ်ခိၣ်နၢ်တဂၤလၢပကသ့ၣ်နီၣ်ထီဘိနီၤ, အဝဲအတၢ်ဟ့ၣ်လီၤဝဲဒၣ်အသးလၢတၢ်ပၢၢ်ဆၢနီၤ, ဒီးတစိၤနီၤ တကွၢ်လၢအကစၢ်အထၢၣ်ပူၤဘၣ်, တကွၢ်လၢအကစၢ်ဒူဖိထၢဖိအဂီၢ်ဘၣ်နီၤ. အဃိသတးန့ၣ်နီၤ တုၤလၢမုၢ်နံၤခံကတၢၢ် အဝဲကြၢးဝဲဒၣ်ဒီးတၢ်လၤတၢ်ကပီၤနီၤ. အဃိသတးန့ၣ် အရ့ဒိၣ်ဝဲဒၣ်မးလၢပကဘၣ်မၤလၤကပီၤဝဲဒၣ်ခိၣ်နၢ်သ့ၣ်တဖၣ်ဖဲလၢအအိၣ်မူခါနီၤ. ဘၣ်မနုၤဃိလဲၣ်နီၤ, တၢ်လၢပှၤမၤလၢတၢ်ပၢၢ်ဆၢတၢ်ဒုးတၢ်ယၤန့ၣ်နီၤ, ပသးသမူန့ၣ် ပှၤဘၣ်ဘိၣ်ဃာ်ဝဲဒၣ်လၢပကတဲတၢ်လၢယၤလၢ်လီၤ. စံးတၢ်န့ၣ်နီၤ, နကလီၤဖဲလဲၣ်တနံၤလဲၣ်န့ၣ် အဝဲန့ၣ်နတဲလီၤတံၢ်တဘၣ်ဘၣ်နီၤ. အဃိန့ၣ် video တခါအံၤန့ၣ် ယ share ဝဲဒၣ်ဝံၤလံနီၤ. ယဆိကမိၣ်ယကွဲးဒၣ်အမံၤကမၣ်ဘၣ် နကွဲးဘၣ်ကွဲးပိာ်မံတနီၤ ပိာ်မံတနီၤ ဒ်လဲၣ်ဂ့ၤန့ၣ်နီၤ, အဝဲဖုအမံၤလၢဖုပိာ်မံ ဖုပိာ်မံမ့ၢ်နီၤ, အဝဲသးနံၣ်အိၣ်ဝဲဒၣ်နီၤ, အဝဲန့ၣ် 69 နံၣ်နီၤ လၢအသးသမူဟးထီၣ်ခါန့ၣ်နီၤ. အဃိသတးန့ၣ် လီၤသးဘၣ်ဒိဒိၣ်မးနီၤ, အဝဲမ့ၢ်အိၣ်မူဒ်ဒ်နီၤ, တုၤလၢ 70 80 ဒ် ယကနၣ်ဒ်အဝဲအံၤဒ်ကစိာ်တၢ်စုကဝဲၤဒီးကပၢၢ်ဆၢတၢ်လီၤနီၤ. အဃိသတးန့ၣ် ပမ့ၢ်ဘၣ်ယၢၤထီၣ်ခိၣ်နၢ်လၢအကဲဒၣ်ပှၤပၢၢ်ဆၢတၢ်ဖိစဲနီၣ်နီၤ, လၢအတမၤအီၣ်တၢ်ပၢၢ်ဆၢဘၣ်အကျါသ့ၣ်တဖၣ်အကျါန့ၣ်နီၤ, ဖုပိာ်မံဝဲအံၤန့ၣ် အမံၤပၢ်န့ၣ်လီၤတံၢ်လီၤမ့ၢ်နီၤ. အဃိသတးန့ၣ် အဝဲအလၢၢ်ထူၣ်န့ၣ်နီၤ တၢ်ကပာ်လီၤလၢဖဲလဲၣ်နီၤ, အသွၣ်ခိၣ်နီၤ လၢၢ်ထူၣ် အဒဲဟီၣ်ခိၣ်န့ၣ် ကအိၣ်လၢဖဲလဲၣ်အီၤဒ်န့ၣ်နီၤ, အဝဲန့ၣ် မုၢ်တနံၤမ့ၢ်နီၤ ယမ့ၢ်က့ၤဟးဘၣ်နီၤ လၢပှၤကညီကီၢ်န့ၣ်နီၤ ယအဲၣ်ဒိးလၢလဲၤဟ့ၣ်ပကတဲတၢ်လဲၣ် တၢ်ယူးယီၣ်မ့ၢ်နီၤ လၢအဝဲဒၣ်ဝဲမ့ၢ်နီၤ. ဒီးခဲခဲအံၤန့ၣ်နီၤ ဒ်ယတဲဝဲဒၣ်အသိးလီၤနီၤ အပူၤကွံာ်တနံၤန့ၣ် နီတဂၤ ဟံးန့ၢ်တၢ်ဆၢကတီၢ် ပအိၣ်ဒီးတၢ်ရဲၣ်တၢ်ကျဲၤလၢပကမၤလၤကပီၤဝဲဒၣ် ပပှၤ ပကီၢ်တၢ်တၢ်ဂၢၢ်ကျိၤလၢ မုၢ်ဂီၤနၣ်ရံၣ်န့ၣ်လီၤ. ဒီးပသ့ၣ်ညါဘၣ်လၢမုၢ်ဂီၤနၣ်ရံၣ်န့ၣ် ပတၢ်ကွဲက့ၤကွဲသကိးန့ၣ် ပဆိကမိၣ်လၢကမ့ၢ်တၢ်ကီတၢ်ခဲ လၢပကဟဲအီၤ ကညီတဘှါဘၣ် ခီဖျိတၢ်ဆူးတၢ်ဆါ ကိးပန့ၣ်တဲတၢ်ဆူးတၢ်ဆါအဖီခိၣ်, ဘၣ်ဆၣ်သနာ်က့ဒီးမုၢ်ဂီၤန့ၣ် သ့ၣ်ညါလၢ ဒ်တၢ်ကဆၢကတီၢ်ဒီးတၢ်ဟ့ၣ်န့ၢ်သါဒီး ကမျၢၢ်ခဲလၢာ်ပှၤလၢဟဲကိးဂၤဒဲး ပာ်လုၢ်ပာ်ပှ့ၤဝဲဒၣ် ပဝဲတၢ်တၢ်ပဝဲဂၢၤတၢ်အတၢ်ဂၢၢ်အတၢ်ကွဲမုာ်အဃိဒီး ယစံးဘျုးဘၣ်သုကိးဂၤဒဲးန့ၣ်လီၤ. ယကတဲလၢပယီၤကျိာ်စ့ၢ်ကီး မ့ၢ်တပျံၤတသးန့ၣ် တပဲာ်ထံလီၤဖးဂ့ၤ ဒ်မ့ၢ်န့ၣ် ကျွန်တော်တို့ KNDO အစည်းအရုံး အခမ်းအနားတစ်ခုပါ။ အဲ့ဒီအစည်းအရုံးအခမ်းအနား ကျွန်တော်တို့ KNU နှစ် 74 နှစ်ပြည့် နေ့တစ်နေ့ဖြစ်ပါတယ်။ အဲ့ဒါကြောင့် ပတ်သက်ပြီးတော့ ကျွန်တော်တို့ အခမ်းအနားအစီအစဉ်မှာ ဒီလောက်တော့ မလာဘူးဖြစ်မယ်လို့ ကျွန်တော်ထင်တယ်။ ဒါပေမဲ့ ကျွန်တော့်အတွက်တော့ ထူးခြားချက်တစ်ခုကတော့ ကျွန်တော်တို့ မဟာမိတ်တပ်မတော် ကျောင်းသားတပ်မတော် ဦးစီးခေါင်းဆောင်ကြီး ဝိုင်းဝန်းရဲဘော်အားလုံး ကျွန်တော်တို့ KNU ဖိတ်ကြားချက်အပေါ်မှာ လေးစားတန်ဖိုးထားတဲ့အတွက်ကြောင့် ဒီကနေ့ ကျွန်တော် တအားကျေးဇူးတင်ပါတယ်။ ကျေးဇူးတင်ပါတယ်ခင်ဗျာ။ ကဲ ပတၢ်ရဲၣ်လီၤတဲလီၤလၢမုၢ်ဂီၤနၣ်ရံၣ်န့ၣ်ဒီး ပကမၤအီၤလဲၢ်လဲၢ်ထီထီဘၣ်. ဒ်ပတၢ်ရဲၣ်တၢ်ကျဲၤအိၣ်ဝဲဒၣ်အသိးန့ၣ် ဒီး ပသ့ၣ်ညါပနၢ်ပၢၢ်လံ တဟီအတၢ်ရဲၣ်တၢ်ကျဲၤဒ် ပှၤကယဲၢ်ကယဲၢ်ပူၤ ပာ်ဖျါထီၣ်ဝဲတခါဘၣ်တခါန့ၣ်ဒီး ပကလဲၤအီၤ ဒ်တၢ်ရဲၣ်တၢ်ကျဲၤအိၣ်ဝဲအသိး တခါဘၣ်တခါ တုၤဝဲ ကတုၤအဝဲတစုန့ၣ် မ့ၢ်တၢ်မုၢ်လၢ်ဒီးမ့ၢ်တၢ်ကတိၤကိးထီၣ်ဝဲဒၣ် ပကဲတၢ်မၤလၤကပီၤ ပဂၢၢ်တၢ်မုၢ်နံၤလၢမုၢ်ဂီၤနၣ်ရံၣ်န့ၣ်လီၤ. တၢ်ဘျုး. လဲၤဖျၢၣ်တၢ်တမျိုးလၢ် တၢ်တမျိုးဟါန့ၣ်တခိၣ်တဘိလီၤ. ဝဲန့ၣ်ဘၣ်ကျိန့ၣ် အသးခုဝဲဒၣ်ဒိၣ်မးနီၤ, ဒီပုၢ်လၢ်ဆၢန့ၢ်အီၤဒ်ကသ့ၣ်ညါအီၤလီၤ. ပျးနၤဂီၢ် တတဲပျးက့ၤပှၤလၢအမၤစၢၤလီၤတၢ် ပှၤလၢအမၤစၢၤလီၤယၤစ့ဖးယါန့ၣ်လီၤ. တဲပျးက့ၤအီၤတဂၤတဂၤ ထံဆါလီၤဒီးတခါအံၤ ဒီးမၤဘျုးမနုၤ လၢလၢပှဲၤပှဲၤ မုၢ်လီၤလီၤ. တၢ်လီၤနီၤ တၢ်ဘျုးနီၤ. လီၤသးဘၣ်ဒိဒိၣ်မးနီၤ, အဝဲန့ၣ်လၢပခိၣ်နၢ်ဒၣ်ဝဲနီၤ, အဝဲန့ၣ်လဲၤပူၤကွံာ်ပှၤနီၤ, အဃိသတးန့ၣ် လီၤသးဘၣ်ဒိနီၤ, ဒ်လဲၣ်ဂ့ၤသ့ၣ်နီၤ, ပကဘၣ်သ့ၣ်နီၣ်က့ၤဝဲဒၣ်အဝဲအတၢ်ဟ့ၣ်လီၤသးလၢထံကီၢ်အဂီၢ်နီၤ, တၢ်ကတိၤဒိဝဲဒၣ်မ့ၢ်နီၤ, နမၤတၢ်ဂ့ၤန့ၣ်နီၤ, နနီၢ်ကစၢ် နနီၢ်ခိ နနီၢ်ခိမ့ၢ်သံနာ်က့န့ၣ်နီၤ, အဝဲန့ၣ် ပကတဲတၢ်လၢနမံၤန့ၣ်တသံဘၣ်မ့ၢ်နီၤ, အဝဲန့ၣ်နီၤ မ့ၢ်ဝဲဒၣ်ဖုပိာ်မံနီၤ, အဝဲထီၣ်တဆါဟံၣ်ဒီးဆူက့ဝဲန့ၣ် အမ့ၢ်သးနးသးလီၤဝဲဒၣ်ဖးဒိၣ်ဒိၣ်မးနီၤ. ယကပျးန့ၢ်သုတစဲးနီၤ, တၢ်ဆူၣ်က့ 2 လါညါနီၤ, 2 လါ 2 လါဘျဲၣ်ထဲန့ၣ်ညါနီၤ. အဃိသတးန့ၣ် ဒီပုၢ်ဝဲၢ်လၢမ့ၢ်အဲၣ်ဒိးနီၤ, အဝဲန့ၣ် မၤစၢၤဝဲဒၣ်သုးခိၣ်ဘိမ့ၢ်ဟံၣ်ဖိဃီဖိဝဲအံၤလၢကဆှၢအတိၢ်မၤဘူၣ်န့ၣ်နီၤ, သုမ့ၢ်အဲၣ်ဒိးဆဲးကျၢယၤသ့နီၤ, ယတၢ်ဆဲးကျၢအိၣ် direct ဒီးအဝဲန့ၣ် သုးခိၣ်ဘိမ့ၢ်အဖိခွါနီၤ, ဒီးခီဖျိလၢဖုစဲကိနီၤ, ဒီးယဟ့ၣ်လီၤန့ၢ်အဝဲသ့ၣ်ဟံၣ်ဖိဃီဖိသ့နီၤ, မဟါကတနံၤနီတဂၤ အဝဲကဆှၢဝဲဒၣ်တိၢ်မၤဘူၣ်နီၤ, အဝဲနၢ်ဟူဝဲဒၣ်လၢနီၤ, တဘျီန့ၣ်တဲလီၤလၢကမၤစၢၤဝဲဒၣ်သုးခိၣ်ဘိမ့လၢထီၣ်ဝဲဒၣ်တၢ်ဆါဟံၣ်နီၤ, ဒီးယတဲအီၤ ယကဟ့ၣ်လီၤန့ၢ်အီၤ အဝဲန့ၣ် ပကတဲတၢ်လၢပှၤဆှၢစ့အမံၤမ့ၢ်နီၤ, ဒ်သိးအဝဲကဆှၢဝဲဒၣ် direct နီၤ, ဒီးယတဟ့ၣ်လီၤဒံးဘၣ် ဘၣ်ဒံးဘၣ်ဒီးတဂီၤညါအံၤန့ၣ်နီၤ, ပမ့ၢ်ပၢၢ်ထီၣ်ဒီးနၢ်ဟူဝဲဒၣ်လၢနီၤ သုးခိၣ်ဘိမ့စူးကွံာ်အသးမ့ၢ်နီၤ, အဃိသတးန့ၣ်မ့ၢ်တၢ်လီၤသးအုးဒ်လဲၣ်ဂ့ၤသ့ၣ်န့ၣ်နီၤ, တိၢ်မၤဘူၣ်မၤတီၤလၢအဲၣ်ဒိးဟ့ၣ်ဝဲဒၣ်ဟံၣ်ဖိဃီဖိန့ၣ်နီၤ, ကမ့ၢ်ဝဲဒၣ်တၢ်ကဲဘျုးဖးဒိၣ်ဒ်ပတဲအသိးလီၤနီၤ, အဝဲဆိးက့ထီၣ်တၢ်ဆါဟံၣ် 2 လါန့ၣ် တၢ်လၢာ်ဘူၣ်လၢာ်စ့န့ၣ် လၢစ့ယိာ်န့ၣ်နီၤ အိၣ်ဝဲဒၣ်အါမးနီၤ, ဒီးအဝဲမ့ၢ်ပှၤမၤတၢ်ပၢၢ်ဆၢနီၤ, လၢအနံၣ်လၢအဆံနီၤ, တမ့ၢ်အီၣ်လါဘူးလါလဲတၢ်နီတမံၤဘၣ်နီၤ, အဃိသတးန့ၣ်နီၤ အစှၤကတၢၢ်ဒ်နီၤ ပကမၤစၢၤထွဲဝဲဒၣ်နီၤ, ဟံၣ်ဖိဃီဖိလၢအအိၣ်တ့ၢ်နီၤ, ဒ်သိးအဝဲန့ၣ် သုတဘၣ်ကွၢ်ဆၢၣ်မဲာ်ဒၣ်ကျိၣ်စ့တၢ်ဂ့ၢ်ကီဒိၣ်ဒိၣ်မုၢ်တဂ့ၤနီၤ. အဝဲန့ၣ်မ့ၢ်ဝဲဒၣ်နီၤ ယတၢ်ဟ့ၣ်ခီဟ့ၣ်နီၤမ့ၢ်နီၤ, တၢ်ဘျုးဝဲဒၣ်ဒိၣ်မးနီၤ, အဝဲန့ၣ်မ့ၢ်ဒၣ်ယအဲၣ်ဒိးတဲထွဲဘၣ်ဃးဝဲဒၣ်လၢသုးခိၣ်ဘိမံနီၤ တၢ်စူးကွံာ်သးတကလးအဂ့ၢ်ဒ်လီၤနီၤ, ဒီးယကလဲၤဝဲဒၣ်လၢတၢ်ကစီၣ်လၢအရ့ဒိၣ်အဃိသတးန့ၣ် အိၣ်ခိးဒိကနၣ်ဝဲဒၣ်နီၤ, တၢ်ကစီၣ်လၢအရ့ဒိၣ်နီၤ, မဟါကတနံၤနီၤ လၢအဝဲန့ၣ်ကီၢ်အမဲရကၤဝံၤဒီး tornado ဒီးလီၤဝဲဒၣ်ဖးဒိၣ်န့ၣ်နီၤ, ပှၤသံဝဲဒၣ်အဂၤ 80 ညါနီၤ, အဃိသတးန့ၣ် ယအဲၣ်ဒိးပာ်ဖျါထီၣ်န့ၢ်ဝဲဒၣ်တၢ်ကစီၣ်တခါန့ၣ်နီၤ, အိၣ်ခိးဒိကနၣ်, ဟ့ၣ်ဂံၢ်ဘါယၤလၢ thumbs up ကွဲးလီၤဒၣ် comment subscribe စ့ၢ်ကီးဝဲဒၣ်လၢနီၤ Daily Karen News YouTube channel ဖီလာ်နီၤ, တၢ်ဘျုးကိးဂၤဒဲး.